ယကွၢ်လီၤယၤယုၢ်ဒုး, ထီၣ်ဝဲဖးထီခံ သ့ၣ်ဖးထီခံလံနီၢ်ခုပၢ်ဧၢ, မၤတၢ်ကွဲးဘျီဒုးတထံၣ်တၢ်နီတမံၤလဲၣ်, ဝဲလၢတၢ်အၢၣ်ဒီး ဒီးတၢ်ဒိးဝဲလံဒီပုၢ်ဝဲၢ်, ဝံၤမးဒီပုၢ်ဝဲၢ်ဧၢ, အကၠီမးကုကျါဒီပုၢ်ဝဲၢ်, ဆိကမိၣ်ဒီးခါဒီးပလီၤဘဲထီၣ်ယၤဒီး ပကအီၣ်ဒီး ယူဟန်ကရ့းယၤဒီး ဆိကမိၣ်ဒီး စမၢကၢက့မ့ၢ်ဒိၣ်ဒိၣ်ဆံးဆံး, အကယါမံၤယၤဒီးနီၤ, สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ, တဂီၤညါတိသးယၤကၠီဒါယၤဒီးလံနီၤ, တဂီၤညါဒီးပကဟဲဃုအီၣ်ယုၢ်လၢသ့ၣ်ဖိကျါနီၤဒီပုၢ်ဝဲၢ်နီၤ, ညါဃုဘၣ်တကိးနီၤဒီပုၢ်ဝဲၢ်နီၤ, ဆိကမိၣ်ပကန့ၢ်ဒုးဒံးအကမိၣ် ဘၣ်တီၢ်န့ၣ် နီၤ, ကဲဒီပုၢ်ဝဲၢ်နီၤ နဟဲကွၢ်ကွၢ်လံမး ဃုမီဘိဂ့ၤမးဒီပုၢ်ဝဲၢ်, ယထံၣ်အိၣ်ဖဲလီၤ, ဃုမီဘိခါဘၣ်ဝဲတကပၤန့ၣ်ဒီပုၢ်ဝဲၢ်, နီၢ်ဃုမီ ဝ့ၢ်, တနၢ်ဒီးခုပၢ်, နကွၢ်လၢဃုမီဘိတလိၣ်အံၤ, တကပၤဒ်ပုၢ်ပုၢ်, ဃုနီၤဒီပုၢ်ဝဲၢ်, ဃုမီဘိနီၤဒီပုၢ်ဝဲၢ်, ပလဲၤတပာ်မး, ဖဲပထဲအိၣ်ဘျီလီၤန့ၣ်မ့ၢ်ဧါ, အံၤဒီပုၢ်ဒီဝဲၢ်ဧၢ, နကွၢ်, ပကွၢ်တ့ၢ်ဂံၢ်လီၤတုၤလ့ၣ်ဝဲ, ထီၣ်တုၤလ့ၣ်လီၤ, တၢ်ကိၢ်ဒိၣ် တၢ်ကိၢ်ဒိၣ် ကုၢ်ထီၣ်မုၢ်နီၤ, ဃုမီဘိနီၤဒီပုၢ်ဝဲၢ်, ထံၣ်အီၤလၢကုၢ်ဘျၢဒုးလီၤတ့ၢ်, ဃုမီဘိလၢနီၤ, လဲၤဃုအီၣ်ယုၢ်မ့ၢ်ဝံၤမး ပကဟဲက့ၤကျဲဖဲ ပကဟဲက့ၤထဲအီၤ, ပဟဲက့ၤကွၢ်ကွၢ်ကအိၣ်ဒံးဧါ, မ့ၢ်တအိၣ်ဘၣ်ဒီးဘၣ်သ့ၣ်ပထဲအီၤဝဲက့ၤမး, ပအီၣ်ဝံၤ, ကဲဖဲလဲၤဘၣ်တကိးဒီပုၢ်ဝဲၢ်, ပသးပှၢ်တဲဒၣ်ဒ်သိးနဃုအီၣ်တၢ်ကၠီဟီ နမ့ၢ်ထဲအီၤဆိကုၢ်ဟီဒီး အကျ့ၣ်မး, ပကလဲၤဆိ, ဝံၤဖးက့ၤထီၣ်ထဲအီၤဘၣ်တကိးနီၤဒီပုၢ်ဝဲၢ်, ဟဲက့ၤမ့ၢ်ဘၣ်ကျဲဒီးပကထဲအီၤ, မ့ၢ်ဘၣ်ကျဲဘၣ်တဝံၤလီၤ နီၤ, နဟ့ၣ်အီၣ်နီတၢ်အုးကိၢ်လံ, နတၢ်အုးဟ့ၣ်အီၣ်ကိၢ်လံ တအီၣ်ဘၣ်မူဘၣ်ဟီ, နဟ့ၣ်အီၣ်မူကီးလီၤ, အီၣ်ဒၣ်တၢ်ဒံကျိၤခံဒုန့ၣ်, လၢခါဒုး, ဒုးမတၤဒ်လဲၣ်သ့ၣ်ညါဘၣ် မ့မ့ၢ်လၢ တၢ်လံၤကျိၤဒုန့ၣ် လၢမုၢ်ဝါဒီးဃ့အီၣ်ကိၢ်လံ, လၢသ့ၣ်ကိၣ်ဆဲးလၢပျဲၢ်ထီက့ၤနီၤ, တၢ်ပျဲၢ်ဒီးကုၢ်မတၤဒ်လဲၣ်သ့ၣ်ညါဘၣ်, ဟဲကိၢ်ဒိၣ်ထီၣ်မုၢ်န့ၣ်နီၤ, မ့မ့ၢ်လၢခါဒုးကုၢ်ဝါခိၣ် လဲၤဃုအီၣ်ဘၣ်တကိး, လၢကုၢ်ဝါခိၣ်နီၤဒီပုၢ်ဝဲၢ်, အဘ့ၣ်ခံဘ့ၣ်နီၤဒီပုၢ်ဝဲၢ်, ကုၢ်ဝါခိၣ်, ဘီကပူၤလၢကၢယလီၤ, ယဲဒၣ်ဒ်စဲးဒိၣ်လၢကုၢ်မီဘိမး, ကုၢ်မီဘိခါဒီးပကဟဲက့ၤဒဲးအီၣ်ကဒါ, ပကလဲၤဃုဘၣ်ကိးလၢယုၢ်နီၤဒီပုၢ်ဝဲၢ်နီၤ, ဘၣ်သ့ၣ်မ့ၢ်ဘၣ်တီၢ်ကန့ၢ်ဒုဒု, မ့ၢ်, ဃုဘၣ်တကိးလၢယုၢ်နီၤဒီပုၢ်ဝဲၢ်, တဲနၤ ဟဲမၤတၢ်လီၢ်လီၢ်လၢမၤမၤလီၤ, ထံၣ်ဒီး ကဲတၢ်ဖိဒုးနထံၣ်ထီၣ်တၢ်မူကီး, မ့ၢ်ဧါ, တၢ်ဖိဒုးနထံၣ်ထီၣ်, မၤတၢ်လၢ, မ့ၢ်န့ၣ်, ဃုဘၣ်အံၤ ဖဲလီၤ, ကနၣ်ဘၣ်နီၣ်ဘီဘၣ်န့ၣ်တဂၤ, မ့ၢ်ဘၣ်လူၤဝဲဒၣ်နီၢ်ဃုဘၣ်, ထီၣ်ထံၣ်အီၤလံ, ဟီဧါ, သ့လၣ်ဒီး ပုၢ်ကလၤ ပုၢ်ကလၤ, ကမူသးလၢယုၢ်, တၢ်ထံၣ်အီၤဘၣ်ခံဧါ နီၢ်ဃုဘၣ်, အဟဲနဘၣ်ယုၢ်မးမးလဲၣ်တၢ်လီၤ, သ့ၣ်ညါဘၣ်ဒီး, တၢ်ဖိဒုးအဝဲလဲၤနုာ်လီၤသ့ၣ်ကိးဖုန့ၣ် ဖုဖု, လီၤတၢ်ထံၣ်ထီၣ်ကွၢ်စ့ဘၣ်သ့လၣ်ဟီလၢ အတမီၢ်ဒၣ်ဘၣ်ဖုဒုး, အဝဲလဲၤနုာ်လီၤဝဲတမီၢ်, တၢ်အလူၤလံ, ယထံၣ်ဒီးလၢတၢ်အၢ, တၢ်ကဘီလၢကျါအံၤလီၤ ယိဝဲမုၢ်, ကွၢ်န့ၢ်စဘၣ်ထံၣ်ခုပၢ်, တၢ်အိၣ်ဝဲခံဟီ သ့ခံဟီ, မ့ၢ်ထံၣ်ဘၣ်ဘျီပလဲၤလၢညါ, ဃုကွၢ်ညါဘၢဘၢ ဖုဖိမီၤယုၢ်တၢ်စံၣ်အီၣ်ဃုဘၣ်လၢၤဘၣ် တၢ်ဘူၣ်တၢ်ဝဲ ကဲဒီပုၢ်ဝဲၢ်နီၤ တၢ်တဒုဒုးပတထံၣ်အမိၢ်ပှၢ်ဘၣ်နီၤ, အဝဲဒုးဖဲမုၢ်ကီၢ်ဆူၣ်ဖိလဲၣ် နၤဒၣ်သ့ၣ်ကိးပူၤဒုးထံၣ်အစံၣ်ထီၣ်ဒၣ်မ့ၢ်ကွၢ်တသ့ဘၣ်ကဲယုၢ်အကဲမတၤဒ်လဲၣ်ယၤတဘၣ်ဘၣ်, အဝဲအိၣ်သ့ၣ်ကိးပူၤ မ့မ့ၢ်ဘၣ်နိးဃဲၤလံလူၤဧါ, ဘၣ်မ့ၢ်တမံၤမံၤ တၢ်အိၣ်နီၤဒီးသ့ၣ်လၣ်သ့ၣ်လၣ်သ့သိးအါယၤ, ဘျီဝဲစံၣ်ထီၣ်တၢ်တီၤလီၤပတထံၣ်လၢၤဘၣ်ဒီးဝဲပကလဲၤဘၣ်တကိးဒီးလၢဘၣ်ဒီး, ပတတိၤဒံးဘၣ်နီၤ, အသ့ၣ်တနံၤညါမ့ၢ်ဘၣ်တီၤပကန့ၢ်ဒုဒုယၤနီၤ, ဘၣ်တီၤန့ၣ် ပလဲၤဘၣ်တကိးဒီး လဲၤဘၣ်တကိးဒီးနီၤ ဒီပုၢ်ဒီဝဲၢ်, တၢ်အလူၤနၢလံ, လၢနီၢ်ကဘၣ်လဲၣ်လၢ နီၢ်ကဘၣ်, သ့ၣ်ညါ, ဆးကစံၣ်ဖဲအံၤဂီၤထံးဒီးဖီ, မ့ၢ်ဧါ, လဲၤဟဲရၣ်မုၣ်, အလဲၤအိၣ်လၢ, ဟါ, ထံၣ်ဖးယံာ်လံကဒီးနီၢ်ခုဘၣ်, ထီၣ်ဝါခံအီၤ, ထံၣ်ဘၣ်ဒီး, နဘၢၣ်ထၢၣ်ပူၤတဘၣ်ဘၣ်န့ၣ် ကိညါဒံး, နဆဲးတိထီၣ်ယုၢ်, အက့ၤထံၣ်လၢန့ၣ်ဟီကဒီး တၢ်အက့ၤလူၤဝဲလၢန့ၣ်, ဆိကမိၣ်သးလၢတအိၣ်ဘၣ်, က့ၤထံၣ်တၢ်ဃါကျါန့ၣ်နီၢ်ခုဘၣ်, ထီၣ်ဝါခံဘၣ်, ထံၣ်ထီၣ်ဝါခံတီတီ ယကကွၢ်န့ၣ်တၢ်, တၢ်ဆဲးတိတၢ်ဒီး ဆဲးတိလိာ်ကွဲဒီးတၢ်ဒီး, အံၤနီၢ်ခုဘၣ်အိၣ်ဖဲလီၤ, တၢ်ခီၣ်ထံးအံၤလီၤ တၢ်တီလိၤအံၤလီၤ, ယထံၣ် ယထံၣ်, တဲန့ၣ်ဟါ, ယဖဲတၢ်ကျါအံၤလဲၣ်, မ့ၢ်ဘၣ်ဟီဧါ, တမ့ၢ်ဘၣ်, မ့ၢ်ဧါ, မ့မ့ၢ်ယၤလီၤစံၣ်ဘၣ်ယၤဒီး, နထံၣ်ဒံးဧါန့ၣ်, ယထံၣ်ဖျါရူၢ်က့လဲၣ်. နီၢ်ခုဘၣ်အိၣ်လံ, လဲၤ, မ့ၢ်ချ့, မ့ၢ်ချ့ဒ်အီၤ, ယထံၣ်လံ, တၢ်ခီၣ်ထံးလီၤ, အအိၣ်ဖဲ, ဖဲယၤ, ယထံၣ် အအိၣ်နီၢ်ကီၢ်ကၢ်လီၤ, ဖဲမုၢ်ကိၢ်ဟဲက့ၤဂၤလီၤ, ကရီ, ကရီ, ယထံၣ်လံနီၢ်ခုဘၣ်, အအိၣ်, အအိၣ်, အအိၣ်နီၢ်ကီၢ်ကၢ်လီၤဝဲ, တထီၣ်အကဲဝါဖးထီခံဒံးဘၣ်, ပလီၢ်တၢ်ဖးလၢဒံးက့ဘၣ်, ထံၣ်နၤ ဘၣ်တိခိၣ်သၣ်ဃံဆါမးနၤ. ယထံၣ်ဘျး, ယထံၣ်မူနီၢ်လံ ဖဲညါ, အိၣ်နီၢ်ကီၢ်ကၢ်လီၤ, ယထံၣ်, ယထံၣ်, ယထံၣ်နီၢ်ခုဘၣ်, ယခးဘၣ်ယခိၣ်သၣ်ဃံတဂ့ၤဧါ, ယအိၣ်ဖဲလဲၣ်, လၢယအိၣ်ဖးဖျါမုၢ်, တဒိၣ်ဒိၣ်ဧါ, ယဒုး, နဲလံ နဲလံ, ဟံး, စံၣ်လီၤလံ, ဖီန့ၣ်န့ၣ်ဘၣ် အတသံဒီး ဖဲမုၢ်ကိၢ်ယထံၣ်အက့ၤစံၣ်လီၤတၢ်ပာ်လဲၣ်, အဘၣ်, အဘၣ်တမူနီၢ်ဘၣ်, နီၢ်ခုဘၣ်လၢယအိၣ်လံ, နီၢ်ခုဘၣ်, နဲ တၢ်ခီၣ်ထံး, စံၣ်လီၤတၢ်ခီၣ်ထံး. က့ၤထီၣ်လံ, က့ၤလၢဝါခံ, ယထံၣ်နီၢ်ခုဘၣ်ကွၢ်လီၤယၤဃဲဃဲ, အအိၣ်ဒံး အအိၣ်ဒံး, ယကွၢ်လီၤယၤယုၢ်ဒုး, အခိၣ်သၣ်ဃံကွၢ်လီၤယၤ, အခိၣ်သၣ်ဃံကွၢ်လီၤယၤ ဒီပုၢ်ဒီဝဲၢ်နီၤ, ယထံၣ်ဧါ, ယဲၢ်, လၢယဖိပူၤယဲၢ်, ယဲၢ်, တၢ်ဒုးဒုး, ဟဲအိၣ်လၢယိၣ်, အခိၣ်သၣ်ဃံဖျါဖျါလီၤ, ထံၣ်ဧါ, အခိၣ်သၣ်ဃံဖျါဖျါ, အဖျါခိၣ်သၣ်ဃံ, ဖဲညါ, ခး, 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 ခးဒၣ်ယၤ, ဖျါခံပူၤလီၤ, ဖျါခံပူၤစဲးဘျီ, အစံၣ်လီၤလံဒီး, ဖျါခံပူၤဒီး, အစံၣ်လီၤလံ, အစံၣ်လီၤ, အစံၣ်လီၤဝါဘိ, ဟံး, ဟဲက့ၤစံၣ်လီၤလံ, အိၣ်, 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 လၢနအိၣ်ပာ်လံလီၤကဝဲယၤ, န့ၣ်က့ၤစံၣ်လၢနအိၣ်ပာ်လံဝါဘိန့ၣ်, ယၤ, အမါ ထီၣ်ဝါဖးထီခံတီတီနီၢ်ခုဘၣ်, ထီၣ်ဝါဖးထီခံ သ့ၣ်ဖးထီခံလံနီၢ်ခုဘၣ်ဧၢ, အိၣ်လီၤ, နစံၣ်လီၤလီၤ, ဟါ, မ့ၢ်ဧါ, အံၤ, နီၢ်ခုဘၣ်ဧၢ, ထံၣ်လၢၤဘၣ်တၢ်ခဲ, ထံဖိဖးကျၢၤညါ အလူၤန့ၢ်နၤန့ၢ်တဘူးကီးဘၣ်နီၤ. ယစံၣ်လီၤတၢ်ခဲကျါဒ် မံလၢၤဘၣ်ခဲဘၣ်. အထီၣ်ဝဲပာ်ထီၣ်ခံဘၣ်, ချၢအခံဆံဘၣ်နီၤ. စံၣ်ဃီၤတၢ်ပာ်အံၤလဲၣ်, စံၣ်ဃီၤတၢ်န့ၣ် ဘၣ်စံၣ်ဃီၤတၢ်ခဲလီၤ. ဒီပုၢ်ဒီဝဲၢ်ဧၢ, တနံၤညါဃုအီၣ်ယုၢ်ထံၣ်ဘၣ်ယုၢ်မဲာ်တဒုလီၤ. စံၣ်ဒီးလံ. ယခးထဲန့ၣ်တၢ်ပျၢ်စဲး, ပျၢ်စဲးလီၤယခးဘၣ်ဝဲဒၣ် စဲးဘၣ်, တၢ်ခိၣ်သၣ်ဃ့ဖျၢၣ် ပျၢ်စဲး အဖျါကပျၢ်, မ့ၢ်ဘၣ် အဘၣ်ကပျၢ်နီတဘၣ်, အဖျီ အဖျီဘျီစံၣ်ဒီး တဒွးနီၤ. ဖဲဘၣ်ဒၣ်ဖိ နမ့ၢ်တၢ်တဆံးကလၢာ်ဘၣ်. ဘၣ်, ကီးမ့ၢ်လၢကံၢ်ပှီၤသ့ဃ့မုၢ်မုၢ်န့ၣ်, ဆိကမိၣ်ထီၣ်လၢမ့ၢ်န့ၣ် ချုးကဲတၢ် လဲၤဒီးလၢဘၣ် ဆူနၤမ့ၢ်ဘၣ်ဘၣ် တဲပကန့ၢ်ဒံးဒံးနီၤ. ကဲ ဒီပုၢ်ဝဲၢ်နီၤ တၢ်တဒုဒုးစံၣ်ဖျဲးဒီးလံနီၤ. မ့မ့ၢ်လၢမုၢ်ဂီၤဒီး ပထံၣ်မိၢ်ဝၢ်ဘၣ် တၢ်တဒုဒုးထံးခးဘၣ်တထံၣ်နီၤ. အဖျါမုၢ်နီၢ်ဘၣ်ခးဘၣ်စဲး, အဝဲဒၣ်ကလဲၤခးနီၢ်ခုမိၢ်ထံခးတကြီတၢ်ကဆူး. ကဲ ဒီပုၢ်ဝဲၢ် ပလဲၤဃုဘၣ်တကိးဒီးနီၤ ခုမိၢ်နီၤ. ခုမိၢ်ဘၣ်သ့ၣ်သ့ၣ်မ့ၢ်ဘၣ်တီၤကန့ၢ်ဒံးဒံး ခုမိၢ်နီၤ. လဲၤဘၣ်တကိးဒီး ဘၣ်တကိးဒီးနီၤ ဒီပုၢ်ဝဲၢ်, ဘၣ်တကိးယုၢ်, စံၣ်တၢ်ခဲကျါဘၣ် ထူဖိလူၤနၢဘၣ်လၢၤဘၣ် တၢ်ခဲဒိၣ်ကလၢ, မ့မ့ၢ်မ့ၢ်ထီၣ်သ့ၣ်ခံဝၣ်ခံအလူၤနၢဘၣ်, တၢ်နၢဘၣ်ဘၣ်, ကစၢ်နၢဘၣ်နဘၣ်လိၣ်ဟးဒီးထူဝဲလဲၣ်နကဘၣ် ဘၣ်တကိးဒီးနီၤ ဒီပုၢ်ဝဲၢ်, ဘၣ်တကိးယုၢ်မုာ်မး, ထံၣ်ဟးဒုး ဟးတၢ်ဒုးတနံၤဒုးန့ၣ်, အိၣ်တနၣ်ရံၣ်ဧါ, ခံနၣ်ရံၣ်ဧါဒုး, ထံၣ်ဝဲယုၢ်တဒုဒံးလီၤနီၤ ဒီပုၢ်ဝဲၢ်, ဝဲဒၣ်ဒုးအိၣ်ဒီး, ဘၣ်နံၤနံၤဘၣ်ဘၣ်နံၤနံၤဘၣ် နဘၣ်တကိးဒီး ဒီပုၢ်ဝဲၢ် နဘၣ်ဒီးပကန့ၢ်အီၣ်ယုၢ်တဒုတနံၤညါ, ထူဖိမၤဒီးလံ ဒီပုၢ်ဝဲၢ်, မူတၢ်, ယကပာ်လီၤဆိနီၢ်ကၠီၤဘ့လၣ်နီၤ, နီၢ်ကၠီၤဘ့လၣ်ထံဒီပုၢ်ဝဲၢ်, အီၣ်ညၣ်အါကလၢ, တဲလိာ်ပှဲၤဘၣ် တဲနီၢ်ကီၢ်လီၤ, ဝဲဒီးတဲအိၣ်တဆီကလၢ, အမၤလၢပူၤဒီးလၢ်, လၢပူၤ လၢပူၤဆူညီလဲၣ်, လၢပူၤဆူညီလီၤ ဘၣ်ယဲကထံၣ်လၢန့ၣ်ပၢ်, တၢ်ခဲကိးပၢ်ဒဲး, ပှၤဆူၣ်ထါဒ်န့ၣ်, ဖဲပိာ်မုၣ်တၢ်ခံဒ်ဝဲ တမၤဃုာ်တၢ် အပျ့ၤတၢ်, ခီပာ်အဃိမး, နဘၣ်ဟဲအိၣ်ခိးလၢတၢ်လီၢ်တၢ်ပှဲၤကျိဒီး, လၢတဆဲးဝဲ, လီၤကိးဒီးဆူၣ်, ဆူၣ်ဝဲဆူၣ်, မ့မ့မ့ၢ်, ကဲ ဒီပုၢ်ဒီဝဲၢ် ထူဖိမၤန့ၣ်ပ, ယူၤလၢလၢပူၤနီၤ, ယကခူၣ်ဒ်နီၤ, ယကအဲၣ်ဒိးဆိဒ်, ခိးကွၢ်မ့ၢ်မနီၤ ကဘၣ်စံၣ်အါတၢ်ပာ်န့ၣ်, လၢယအိၣ်ဘၣ်နီၤ, ဝဲလူၤချုးအချုးဘၣ်ဒ်, ဝဲဒၣ်ခူၣ်လံ ဒီပုၢ်ဒီဝဲၢ်, လၢလၢကျါနီၤ. ပာ်လီၤဝဲထၢဒ်နီၤ, မၤလၢအယၤန့ၣ်, မၤလၢဘိဆူဒံးဘၣ်, လၢ, နီၣ်ဝဲဒၣ်ယက, ကလီၤဝဲလၢ, တၢ်ကၠိ, OK, လၢလီၤ, ကဲနီၤ. ပူၤထီၣ်ခိၣ်ဘူးဘူးက့ဒီးနကဘၣ်, အိၣ်ဘူးဘူးဒီးအံၤ, ဖဲဒီးဖဲဒီး, နီၤ, မ့ၢ်ပူၤဒီးက့ၢ်ကူကါ, တၢ်အုးလဲၤအီထံလံ, ယီၤကနူၤပာ်တၢ်သးဟီဘၣ်ဒီး, ဘၣ်ဒီး တၢ်တၢ်လီၢ်နမၤက့ၤတၢ်မုၢ်ကီၢ်, အိၣ်တထံၣ်ဒံးဧါ. တၢ်စံၣ်လံဘၣ်နကဘၣ်, တၢ်စံၣ်ဘၣ်, နစံၣ်လူၤခွံခွါဒၣ်နီၤ. ကဲလိာ်ကွီၢ်ပှၤလၢထး တၢ်လံၤလၢတထံၣ်ဒၣ်ဘၣ်တၢ်ကၢ, အိၣ်ဒီးဖဲန့ၣ်ထံၣ်, ဘၣ်ဟီၣ်စဲး, ထံလဲၤလဲၤမး. ထံဟဲလီၤဒီးရိၤ, ထဲလီၤမ့ၢ်ကဆါဒဲး. ကဲ ဒီပုၢ်ဒီဝဲၢ် ပကအိၣ်ခိးကွၢ်ဘၣ်တကိးယုၢ်နီၤ, ကဲလံ, ယုၢ်, မ့ၢ်အိၣ်ဒီးကစံၣ်ဟဲနီၤ, တဝံၤလီၤနီၤ, မ့ၢ်ကဲဟီလံ ဒီပုၢ်ဒီဝဲၢ်, ကဲဟီမုၢ်နီၤလံ, မၤန့ၢ်သ့ၣ်ဃာ်ဝါတခါလံ. ခိးကွၢ်နီၤ သုမ့ၢ်, ခိးကွၢ်ဒီးမ့ၢ်န့ၣ်, ကၠူနၤ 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 ကၠူနၤ, ပျိမဲ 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 ပျိမဲ, တၢ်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 , ကဲ ဒီပုၢ်ဒီဝဲၢ် ကၠီဒါ ခဲခါအံၤဒီး ကၠီဒါကဝံၤတၢ်လီၤ. ပကခိးကွၢ်လၢတၢ်တဆူၣ်အံၤနီၤ, ထီၣ်ခူတၢ်ဆူၣ်. ခုထီၣ်ယၤ, တခုထီၣ်မး, တခုထီၣ်, ဘျီဖဲန့ၣ်ဘၣ်ကွၢ်, ဖဲန့ၣ်ဘၣ်ဒီး, ခုထီၣ်ယၤ, ထံၣ်ဒံးဘၣ်, တၢ်ပူၤက့ၣ်နဲၣ်နီၤကဘၣ်, တၢ်အံၤဆဲးဂီၢ်လီၤတန့ၣ် တၢ်ပူၤလီၤလၢန့ၣ် ခုအီၤလံ ခုအီၤလံ. ခုအီၤ, ခုအီၤဒီးနကွၢ်တၢ်ဖျါဝဲလီၤ, ရၣ်, တၢ်အိၣ်တၢ်အိၣ်နကွၢ်ဖျါဝဲလီၤ, မၤတၢ်ကွဲးလံ. ယမ့ၢ်အိၣ်နကွၢ်ဖျါဝဲလီၤဝဲ. အိၣ်န့ၣ်လၢဟဲက့ၤကဲ, ယကခိးဖီၣ်န့ၢ်နၤဒီး, မၤတၢ်ကွဲးလီၤဒုးတထံၣ်တၢ်နီတမံၤလဲၣ်. လၢတၢ်အၢဒီး, တၢ်အၢဒီး ပပျးတၢ်ဂီၤမူဒီး, ပပျးတၢ်ဂီၤမူဒၣ်, ပလဲၤပှ့ၤန့ၢ်တၢ်အၢဒီး, အတၢ်ကလဲၤနဖးယူၤတၢ်အၢဂၤ, ကဒ့ကဒ့ကဒ့. လၢတၢ်ပူၤက့ၣ်နဲၣ်အိၣ်ယၤနီၤကဘၣ်, တၢ်ပူၤက့ၣ်နဲၣ်အိၣ်, ဒီး ခီအံၤသးနီၤဒီး, တထံၣ်တၢ်နီတမံၤ, န့ၣ်ဒုးနမၤအိၣ်လၢတၢ်အၢကျါလီၤတံၢ်ကျါ, အိၣ်တၢ်အၢကျါတမုာ်, တၢ်မ့ၢ်တန့ၢ်အိၣ်တၢ်အၢကျါ. ပူၤက့ၣ်နဲၣ်မ့ၢ်အိၣ် အိၣ်လၢပူၤက့ၣ်နဲၣ်ဟါ, ပူၤက့ၣ်နဲၣ်န့ၣ်အိၣ်န့ၣ် အိၣ်လီၤတံၢ်လံ, တၢ်ယဆဲးဂီၤလီၤလဲၤလၢဝဲပာ်တလဲၤလၢနအိၣ်ပာ်ဒီး, မ့ၢ်ခိၣ်မုၢ်လၢၤဘၣ် မ့ၢ်ကၢယၤနခုခိၣ်နၢ်ဒဲဆူၣ်နၤဘၣ်လၢၤဘၣ်ယၤ, တၢ်ပူၤက့ၣ်နဲၣ်မ့ၢ်အါဆူလီၤနဟဲနုာ်ယၤဘၣ်လၢၤဘၣ်. ကံၣ်ထီၣ်ဝဲက့ၤဒီးနီၤ, ဆိကမိၣ်ဝဲ နတၢ်မ့ၢ်ကံၣ်ထီၣ်သ့လၢၤဘၣ်ပျၢ်လီၤ, အမ့ၢ်ကံၣ်ထီၣ်သ့လၢၤဘၣ်ပျၢ်လီၤ, ထံၣ်ဘၣ်, ခုထီၣ်လံ ဒီပုၢ်ဝဲၢ်ဧၢ, တနံၤညါဒီး, လၢတထံၣ်ယုၢ်ကံၣ်ထီၣ်ဘၣ်အံၤ. တၢ်ကံၣ်အီၤဝံၤလံဧါ, ယၤတဘၣ်, တၢ်ဝဲမၤဝဲဒၣ်ဘိဖးအံၤက့ၤ, အိၣ်ဖးယံၤယၤ, တၢ်မ့ၢ်ကံၣ်အီၤန့ၣ် လူၤခွံခွါဒၣ်အံၤမ့ၢ်တၢ် ယုၢ်တသံဘၣ် ပကညီသံလီၤအံၤ, အိၣ်ဘၣ်ဝဲဒီးဒီပုၢ်ဝဲၢ် ဘၣ်ဒီးကံၣ်ဟီလံ ပအိၣ်တၢ်ယံၤကလဲၤဆွံမီၤဝဲဒၣ်, ဆိကမိၣ်ဒီးကံၣ်ဟီလံနီၤ, တန့ၢ်ဘၣ်ဒီပုၢ်ဝဲၢ် ပတထံၣ်အမိၢ်ပှၢ်ဘၣ် ပကလဲၤဘၣ်တကိးဒီးလၢဘၣ်, တန့ၢ်အန့ၢ်ဘၣ်သ့ၣ်ညါဘၣ် ပက့ၤထဲးအီၤဒီးကုမီၤဘိ, ပမ့ၢ်တန့ၢ်ဘၣ်ဒီး ပကက့ၤထဲးအီၤကုမီၤဘိလီၤ ဒီပုၢ်ဝဲၢ်တနံၤညါ, ဒီးခိၣ်မးနီၤ, ထဲးအီၤဒီးနီၢ်ကၠီဘံလါ, ပှၤ တိၢ်လီၤသးဒီးလၢဘၣ်တကုာ်ဒီးဒီပုၢ်ဝဲၢ်, ကဲဒီပုၢ်ဝဲၢ်နီၤ ပကုယုၢ်ဒီးပတန့ၢ်ဘၣ်နီၤ ခိၣ်မးနီၤ, ပကဒဲးအီၤကလဲၤကုဟီဒီပုၢ်ဝဲၢ်, မ့ၢ်ဒီးကမၤဒ်သိးသးဝါတဲလီၤ, မ့ၢ်ဒဲးအီၤကုဘျီတန့ၢ်ယုၢ်ဘၣ်န့ၢ်ကဲဘၣ်နီၤ, ဘၣ်ဒီးပတန့ၢ်ဘၣ်ဆိနီၤ ခိၣ်မးနီၤ, မၤအီၣ်ညီလၢကုတံၤတံၤလီၤဒီပုၢ်ဝဲၢ်, အဝံၤဒီပုၢ်ဝဲၢ် ကၠိမးကုကျဲ, ပတဒ်သိးကုဆူၣ်ဝါယိယိဘၣ်, ကုဆူၣ်ဝါယိယိန့ၣ် အကပုၢ်မး, အပ့ၢ်, အဝဲအကၠိ လီၤတ့ၢ်ကျါလီၤဒီပုၢ်ဝဲၢ်, ပကက့ၤကွၢ်ဝဲ ပကက့ၤဒီးကျဲလၢမုၢ်ဂီၤလီၤန့ၣ်, ကွၢ်ကွၢ်ကအိၣ်ဒံးဧါ, မ့ၢ်ပှၤထဲးအီၤလံကဲသ့ၣ်ညါဘၣ်နီၤ ကမနီၤ, မ့ၢ်ထဲးတဝံၤနီၤ, တၢ်ပအီၣ်ဝံၤက့ၤ, အကၠိမးကုကျဲ, အတဒ်သိး ကဆူဝါဘၣ်, အနၢဒ်သိးကဆူဝါဒ်လဲၣ်, အနၢတစဲးကီလီၤ, တၢ်မ့ၢ်အကၠိ ကဆူဝါဟီပ့ၤ, တၢ်န့ၣ်နမး သရၣ်မုၣ်ပှၢ်ဟးဝဲဘၣ်တီၤယၤလီၤ, ဟးနၢဝဲ ကနၣ်ယဲၢ်, တၢ်ဘၣ်တီၤဘၣ်, မၤတၢ်ဖိကျဲခံဒုဘျီတၢ်, တၢ်တပူၤဘၣ်, ပက့ၤဃီၤဒီးလၢဘၣ်ပမ့ၢ်တိၢ်တၢ်ဒိးတၢ်လၢ်ပဒဲးအီၤလီၤ, ပညါဒီးပကဟးဃုအီၣ်က့ၤလၢကုၢ်ဒီးတၢ်ဒိးတၢ်လၢ်လီၤ, ဘၣ်သ့ၣ်သ့ၣ် ပက့ၤတတုၤလၢဟံၣ်ဒံးဘၣ် အိၣ်ဒံးဖးယံာ်ဒံးဘၣ်သ့ၣ် ပတိၢ်ဒုဒုအနီၢ်ကမီၤ, ပမ့ၢ်တိၢ်ဟီဒီးပမၤ ပမ့ၢ်တိၢ်ဟီ ပကဒဲးအီၣ်တၢ်ဒိးတၢ်လၢ် ပက့ၤတ့အီၣ်ဘၣ်တကိးအီၤဒီး ပကက့ၤတ့အီၣ်ဘၣ်တကိးလၢကုၢ်ဒီးတၢ်ဒိးတၢ်လၢ်အီၤ, က့ၤတိၢ်လီၤဒီးသးလၢဘၣ်တီၤဒီးပဝဲ ဒဲးဆိဒံး, ကဲဒီးပဝဲနီၤ တနံၤညါဘၣ်ဒီးပတန့ၢ်အီၣ်ယုၢ်ဘၣ်နၤ, ပန့ၢ်အီၣ်ကုၢ်တစဲးဖိလံ, ဒီးတၢ်ဒိးတၢ်လၢ်ပကဒဲးအါထီၣ်တၢ်ဒိးဖဲ, ဘျီဒီးပကက့ၤထီၣ်ဃုဒီးတၢ်ကပၤ ပကန့ၢ်ယုၢ်ဒုဒု မ့ၢ်န့ၢ်ဘၣ် ပကက့ၤလိာ်ကျဲလၢမုၢ်ဂီၤ ပဟဲထီၣ်ကျဲလီၤနီၤ, ပကဒဲးအီၣ်ဘၣ်တကိးကုၢ်ဃီ မ့ၢ်ကအိၣ်ဒံးယၤမးတဘၣ်နီၤ, ပကဒဲးအီၣ်ဘၣ်တကိးလၢတၢ်ဒိးဒီးပဝဲတပျဲညါ, နီၢ်ဃုမီၤနီၤ, တဘျီဒီးဒ်ဒီး ဒီးဒူၣ်, ဒဲးအီၣ်ဘၣ်တကိး ကၠီဂ့ၤမးဒီးပဝဲ ဘီကပျုးကု အဒ်ဒဲးဒီးဒ်ဒိးလီၤဘၣ်ကျါ, မ့ၢ်ဒီး တဒဲးဘၣ်တဒိးဘၣ်နၤဒီးဝဲ, ကွၢ် ကၠီဘီဘီဂ့ၤမး, ခုမီၤနီၤ, ဘီဘီဖးဒိၣ်လီၤဒီးပဝဲကွၢ်, ဒဲးအီၣ်ဘၣ်တကိးဒီးဝဲ, ဒဲးအီၣ်ဘၣ်တကိးတၢ်ဒိးတၢ်လၢ်လီၤ ထီၣ်ဒီးကစၢၢ်ဒီး, ထီၣ်ကစၢၢ်ဘၣ်တ့ၢ်ပန့ၢ်ယုၢ်ဒုဒုဧါနီၤ, တၢ်ဃုအီၣ်မ့ၢ်ဃုအီၣ်န့ၢ်ဘျီဘျီန့ၢ်ဘၣ်ဘျီဘျီ, န့ၢ်ကိးဘျီက့ဘၣ်နီၤ ခုမီၤနီၤ, ဘၣ်လီၤဘျီဒီးန့ၢ်က့, ဘၣ်လီၤဘျီန့ၢ်က့ဘၣ် တၢ်လီၢ်ဖီလီၢ်အသၣ်တအိၣ်ယၤ, တီဒံးလီၤ, အသၣ်အီၤ, ကဒဲးအီၤ နီၤ, ဒဲးအီၤယၤ, နမူဖဲန့ၣ်ဒီး ဖုထံဖီဒီးဒိၣ်လၢလၢ တနံၤညါဒ်, တပီၢ်ဂီၤသၣ်ခါသ့ၣ် ပီၢ်ဂီၤသၣ်နီၤ အိၣ်ဒီးအါပျဲယိာ်လီၤ, အထူအီၤဒုဒီး, အဘီပဲာ်လဲဒံးအခါဒု, အဘီသးတၢ်သၣ်ထီၣ်လီၤ, နီၢ်ခုမူအဝံၤအဘီပဲာ်လဲဒံး, ဝံၤအဘီကပလၢကယဲန့ၣ် လၢမ့ၢ်ကီးယဟဲက့ၤလီၤထံတဝူၤ ယသးပ့ၤနီၣ်ကွၢ်ယကၠီသးယကကွၢ်အီၤ, ဖံမီၤတၢ်ကုၢ်ထီၣ်မ့ၢ်အိၣ်လီၤ, ပကီးထံအထူၣ်ပူၤညါ, နီၢ်ကွၢ်ဘၣ်ဘၣ်, အိၣ်ဖျဲၣ်ခံဖျၢၣ်ဒီး, ဘီပဲာ်လဲလီၤဒီးပဝဲ, ဘီပဲာ်လဲနီၤ ခုမီၤနီၤ, ဘီကျိးကျဲဒီးပဝဲ, ဒဲးအီၣ်ဘၣ်တကိး, တၢ်ဒိးတၢ်လၢ်လၢန့ၣ်နထူဒီဒူၣ်က့ၤကွၢ်ပယီၤဘၣ်ဟဲကီးသးဝဲယါနီၤ, လီၤဒုးပကဒဲးအါထီၣ်တၢ်ဒိးစဲးဒီးတဝဲ, ဒဲးဆိတၢ်ဒိးဟံၣ်နီၤဒီးပဝဲနီၤ, ဒီးပဝဲဒီး, ဟဲက့ၤတနံၤညါဒုးတဒုးယုၢ်ဘၣ်ဒီး, ဒဲးအီၣ်တၢ်ဒိးဝံၤလံဒီးပဝဲ, ပက့ၤထီၣ်ဃုကဒါကုၢ်ပျါဒီး, ဘၣ်သ့ၣ်ပန့ၢ်အီၣ်ယုၢ်ဒုးဒုးဒံး ပက့ၤထီၣ်ဝဲတၢ်ကပၤ, ဘၣ်က့ၤတဖးယံာ်ဒံး, ကဲပက့ၤဘၣ်တကိးကဒီးဒီးပဝဲနီၤ ပက့ၤတိၤလိာ်သးလၢဘၣ်တီၤဘၣ်သ့ၣ်ပကန့ၢ်ယုၢ်ဒံး, ကဲဒီးပဝဲပထံၣ်ဒီးကုၢ်မီၤဘိတပဲာ်ဒီးလံလၢလၢလၢဒီးပဝဲ, ပက့ၤလၢ်ဘၣ်ဝဲ, အိၣ်, နီၢ်ခုမိၢ်, အိၣ်ဒီးပဝဲ ကုၢ်မီၤဘိသ့သ့လီၤဝဲ, နီၢ်ခုမိၢ်, နၢၤနၢၤဒီးပဝဲ, တနံၤညါပအီၣ်ကုၢ်မီၤဘိကးကးလီၤဒီးပဝဲ, တန့ၢ်အီၣ်ယုၢ်န့ၢ်အီၣ်ဃဲဘၣ်ဒီးပဝဲ, န့ၢ်အီၣ်ယုၢ်န့ၢ်အီၣ်ဃဲဘၣ်, ပကမၤလၢကုၢ်မီၤဘိ, ကုၢ်မီၤဘိဒီးဝံၣ်မး, ကလၢ်လံဟီနီၤ, ကုၢ်မီၤဘိဒီးကလၢ်ဝဲ ကုၢ်မီၤဘိဒီးတကလၢ်ဘၣ်အိၣ်ဧါ, မ့ၢ်ကုၢ်ဘျၢ, မ့ၢ်ကုၢ်ထိ, ခဲပကသွဲအီၣ်ဘၣ်တကိးဟီဒီးပဝဲ, ပဝဲဒီးကုၢ်မီၤဘိဒီးဖးန့ၢ်, ဒီးပဝဲနီၢ်ခုမိၢ်နီၤ, မၤတက့ၤဃီတုၤလၢမုၢ်ဂီၤခါန့ၣ်တဘၣ်ဒီးပဝဲ, ပကသွဲနီၤဒီးပဝဲနီၤ, ကုၢ်မီၤဘိထီၣ်ဒီးဒူၣ်ဒီးပဝဲ ကုၢ်မီၤဘိဝံၣ်မး, ဝံၣ်န့ၣ်မး ထုးဝါခိၣ်ကုၢ်ဆူဝါဒွဲ, ခုမိၢ်ဒီး တၢ်အုးမၤတၢ်, တၢ်လီၤမး, ပကသွဲလီၤနီၤ, ကုၢ်မီၤဘိလဲၤလဲၤဒီးပဝဲ ကုၢ်မီၤဘိဒီးနဃုအီၣ်ဘၣ်တညီဘၣ်ဧါ, ဒ် သိးကဝါခိၣ်ဘၣ်, ကဝါခိၣ်န့ၣ် ဃုဘၣ်ညီကဲ, တၢ်မုၢ်တနံၤညါဒီး ပဟးဒၣ်လၢဒီး လၢပှၢ်ပူၤက ပတိကဝါခိၣ်ယဘၣ်နီၤ ဃုမနီၤ, မ့မ့ၢ်ကသးလၢနဟးလၢ ကျိးပူၤန့ၣ် အိၣ်အါကဲ. တိပဲခံပဲ, ထဲအီၤဒီး, ထဲအီၤပဲခံပဲမ့ၢ်, ယထဲအီၤဘၣ်ပဲလဲပဲခံပဲ, ယဆိကမိၣ်လၢယတတိကမီၤဘိဘၣ်မး, ယတိကမီၤဘိယၤဒုးတၢ်, ဝံတၢ်ယၤဝဲဒီပုၢ်ဝဲၢ်, ကဂီၤမးဘၣ်ကျါဃုမီၤ, ဝံတပှၤဝံဖးန့ၣ်နီၤဒီပုၢ်ဝဲၢ် ကမီၤဘိလၢဒီး, ခိၣ်တအိၣ်, ခိၣ်တအိၣ်ဒီးန့ၣ်, ထီၣ်တန့ၢ်တနံၤခံနံၤန့ၣ်ကုလီၤ, ဝံမး, ကုလီၤဒီးဒီပုၢ်ဝဲၢ်, ဝံလီၤတ့ကျး, နီၤဃုမီၤနီၤ, အိၣ်ဝဲဒီပုၢ်ဝဲၢ် ပီကဂၤလီၤ, အါမးဒီပုၢ်ဝဲၢ်, ကမဲာ်ခွဲး, ကထဲးဆိဒ်နီၤဒီပုၢ်ဝဲၢ်, ထဲးဆိဒ်ဒီပုၢ်ဝဲၢ်နီၤ, ဝံမးအါမး, ဝံဖိကျါန့ၣ် မၤအီၣ်လၢၤဘၣ်ယၤနီၤ, ကမဲာ်ခွဲးန့ၣ်, ဂ့ၤမးနီၤ, ထဲးအီၣ်ဆိဖုဒ်နီၤ, ထဲးအီၣ်ဆိဖုဒ်နီၤဒီပုၢ်ဝဲၢ်, က့ၤက့ၤကွၢ်ဒီးကွၢ်ဒီး လၢခဲကိးတပဲာ်ဒီးယဲဒီး, လၢဖဲမူပဟဲထံၣ်ပဲာ်န့ၣ်မး က့ၤကျဲဖဲန့ၣ်လီၤ, ပမ့ၢ်တိဒီးပကဒဲးအီၤလီၤ, မ့ၢ်တအိၣ်လၢၤဘၣ်လီၤဝံၤနီၤ, တနံၤညါအီၣ်ကုကးကးလီၤဒီပုၢ်ဝဲၢ် အီၣ်ဘၣ်တကိးနီၤ, ကဲဒီပုၢ်ဝဲၢ်နီၤ တၢ်ခါဒံးပထဲးအီၣ်ဝံၤလံနီၤ ပထဲးအီၣ်တလၢၤဘၣ်ဝဲမၤသး ပှၤဒိၣ်တနီၤလံဒီပုၢ်ဝဲၢ်နီၤ, ပကက့ၤဃုကွၢ်ဒီးလၢကျဲဒီး ပကန့ၢ်အီၣ်ဒံးဧါနီၤ, အကဲဒ်တနံၤညါဒီး ပကန့ၢ်အီၣ်ကုမီၤဘိလီၤ ဒီပုၢ်ဝဲၢ် ပကက့ၤဝ့ၤအီၣ်ဒီးမူဂ့ၤသၣ်ဟဲဟဲကဲးမး, ဘျီဒီးပကက့ၤချီဒီးနီၢ်တူၢ်ဘျိဒီးယၤန့ၣ်န့ၣ်, ဘျီဒီးပကကျဲအီၣ်ဒီးကနီၣ်ကျဲသၣ်ထံအဟီနီၤ, ဒီပုၢ်ဝဲၢ်နီၤ ပက့ၤဒဲးဘၣ်တကိးဒီးလၢဘၣ်တီၤဒီးနီၤ, က့ၤဃုဘၣ်တကိးဒီးဘၣ်သ့ၣ်ပဆိကမိၣ်ဝဲ, ပန့ၢ်တဘျဲၣ်လံဒီပုၢ်ဝဲၢ်, ပကိၣ်ဒဲးတဖျၢၣ်ဘျဲၣ်လံနီၤ, ဆိကမိၣ်ကန့ၢ်ခံဖျၢၣ်မးတနံၤညါ ခံဖျၢၣ်တခံဂၤဒီးအီၣ်ကဘျဲၣ်နီၤ, ကုမီၤဘိဝံၤမးဒီပုၢ်ဝဲၢ်, ကဲဒီပုၢ်ဝဲၢ် ပက့ၤဘၣ်တကိးဒီးဟီနီၤ, ကဲဒီပုၢ်ဝဲၢ်နီၤ ပဟဲက့ၤလီၤတုၤလၢပကုလီၢ်လီၢ်လၢမုၢ်ဂီၤလီၢ်လံ, အဝဲဒုးနနၢၤလီၤဒီပုၢ်ဝဲၢ် အပြံနီၤ ကုမီၤနီၤ, ပြံကဒံလီၤဒီပုၢ်ဝဲၢ်, ပြံကဒံလီၤ ပကဒဲးဘၣ်တကိးဒီပုၢ်ဝဲၢ်, ပကဒဲးဘၣ်တကိးတစိၢ်ဖိ, ဘျီဒီးပက့ၤတဲအီၣ်ဘၣ်တကိးဟီနီၤ ကုမီၤနီၤ, ဝံၤမးဒီပုၢ်ဝဲၢ်ဧၢ, အကၠိမးကုကျါဒီပုၢ်ဝဲၢ်, ကၠိမဲာ်ခွဲးနီၤ ကုမီၤနီၤ, အကၠိဒ်သိးယိၤဆါဝဲဒၣ် ကုနီၣ်က့ၤလီၤန့ၣ် ဝံၤမး, အိၣ်ဒီးဒူၣ်နီၤ ဒီပုၢ်ဝဲၢ်နီၤ, သ့ၣ်ခါခါဒံးဘၣ်ဒီးထီၣ်ဧါ, ဘၣ်ဟးဃု, သ့ၣ်ခိၣ်ဆၢၣ်ဖဲကတိၤလဲၣ် ထီၣ်ဖဲကတိၤလဲၣ်နီၤ ကုမီၤနီၤ, ထီၣ်ဖဲကတိၤလဲၣ်, နနၢၤလီၤဒီပုၢ်ဝဲၢ်, က့ၤအီၣ်ဘၣ်တကိး ကဲဒီပုၢ်ဝဲၢ် ကဒဲးဆိဒ်နီၤ ဒီဒူၣ်ဒီထၢဒုး မ့ၢ်ဒိဒီပုၢ်ဝဲၢ် ခဲလၢာ်ကစီဒီး ကွၢ်တကဲဘၣ်နၤ, အအါကလၢနီၤ မ့ၢ်နီၤ, ကဒဲးဆိဒီးနီတပျၢ်ဒီးနီၤ ဒီးပက့ၤလီၤတဲအီၣ်ဘၣ်တကိးဟီ, ဆိကမိၣ်တနံၤညါဒီး ပကက့ၤလီၤတဲအီၣ်တၢ်လၢဟံၣ်လဲၣ်နီၤ မ့ၢ်နီၤ, တဲအီၣ်ဘၣ်တကိး, ကဒဲးအီၣ်ဆိကုဒ်နီၤ ဒီပုၢ်ဝဲၢ်, ကဲဒီပုၢ်ဝဲၢ်နီၤ ခါခါဒီးပတုၤအီၣ်ကုဝံၤလံနီၤ ဒီပုၢ်ဝဲၢ်နီၤ, ခံဘိပှဲၤပှဲၤလီၤ တနံၤညါဒီး ဒီပုၢ်ဝဲၢ်, ပက့ၤတိၤလီၤသးလၢဟံၣ်နီၤ ပက့ၤတဲအီၣ်ဘၣ်တကိးဒီပုၢ်ဝဲၢ်နီၤ, တနံၤညါပကက့ၤတဲအီၣ်တၢ်လၢဟံၣ်လီၤ ခါဒီးမုၢ်လီၤဘၣ်ဒိလံမး မ့ၢ်နီၤ, ပက့ၤတဲအီၣ်ဘၣ်တကိးလၢဟံၣ်နီၤ, က့ၤတိၤလီၤသးလၢဟံၣ်ဒီပုၢ်ဝဲၢ်နီၤ, သးလၢဟံၣ်နီၤ ဒီပုၢ်ဝဲၢ်, က့ၤတဲအီၣ်ဘၣ်တကိး ဘၣ်တကိး, ယုၢ်ဘၣ်နီၤ မ့ၢ်နီၤ, ကုဒုး, ညါတၢ်ဒုးန့ၣ်လီၤ ဒီပုၢ်ဝဲၢ်, ကုဒုးနနၢၤလီၤနီၤ မ့ၢ်နီၤ, ကုဒုးကံလိတကးဘၣ်, ကုလၢဒဲးအတသွါဘၣ်နီၤ, ဒီပုၢ်ဝဲၢ်နီၤ, ပကက့ၤဃၢလီၤပတဲအီၣ်ဘၣ်တကိး, ကုမီၤဘိန့ၣ်တၢ်ကျဲလီၤနီၤ, ကုမီၤဘိ, ကုမီၤဘိတၢ်ကျဲလီၤ, အလီၤဃၢကုဆိဝါယလီၤ တၢ်မ့ၢ်ကုဆိဝါန့ၣ် တကၠီဘၣ်မး, အဝဲန့ၣ်ကၠီ, ဒီးခီၣ်ဒ့ထီတက့ၢ်, ဒီပုၢ်ဝဲၢ်နီၤ ကုမီၤဘိဒီးပှဲၤပှဲၤဒီး ဆိကမိၣ်ဒီးနီၢ်ခုမိၢ်ခံဂၤဘျဲၣ်နီၤ မ့ၢ်နီၤ, မ့ၢ်ဝဲကဘျဲၣ်ဧါ မ့ၢ်, ဘျဲၣ်ကယီကယီနီၤ, ဒီပုၢ်ဝဲၢ်နီၤ, ပှဲၤလီၤခီဖးဒိၣ်ဘ့ၣ်ဒီး ပကခွဲးသွံၣ်ထီၣ် ပကမၤဒီးမိၢ်ဂ့ၢ်သံသိနီၤ ဒီပုၢ်ဝဲၢ်လဲၣ်, မိၢ်ဂ့ၢ်သံသိနီၤ, မိၢ်ဂ့ၢ်သံသိဒီးကစၢ်တၢ်, ယပှၤဟဲက့ၤဒဲးအီၣ်ဝဲဒၣ် လၢကျိးန့ၣ်, လၢဖဲကျိးအံၤလဲၤဂ့ၤဒီးပှဲၤဘ့ၣ်န့ၣ်လီၤ, ဒီပုၢ်ဝဲၢ်နီၤ ဘျီဒီး နီၢ်တူၢ်ပျိဒီးနီၤ မ့ၢ်နီၤ, နီၢ်တူၢ်ပျိဒီး နီၢ်တူၢ်ပျိဒီးဒီးအါဘၣ်ဘၣ်န့ၣ်ဘၣ် ဒီပုၢ်ဝဲၢ်, နီၢ်တူၢ်ပျိဒီးဘၣ်တချီဖိ, နီၤ မ့ၢ်နီၤ, ဒီပုၢ်ဝဲၢ်နီၤ, ဒီးနီၢ်ကၠီဘံလါ, နီၢ်ကၠီဘံလါခါဒီး ယကပာ်ချီမး, ယကိးလီၤဝံၤဃါတက့ၢ်, ဘျီဒီး ဒီခိၣ်သၣ်ဖျၢၣ်ပကလဲၤသိး, ပကလဲၤသိးဒီးမ့ၢ်ပဲာ်သၣ်ဒီပုၢ်ဝဲၢ်, နီၤ မ့ၢ်နီၤ, ဆိကမိၣ်ကဝံၤနီၤ, န့ၣ်ဒၣ် အိၣ်ဒံးတမံၤဒံး, န့ၣ်ခံဘီဆံဖျၢၣ်, ကဲဒီပုၢ်ဝဲၢ်နီၤ, ပကတဲဝဲဆှံဆိပကုၤဒီးတၢ်ဒိး, ဘျီဒီးပတဲအီၣ်ဘၣ်တကိးနီၤ, ကဲဒီပုၢ်ဝဲၢ်နီၤ ခါခါဒီးပဆှီလီၤပ ဒိခိၣ်သၣ်ဝံၤလံနီၤ, ဒိခိၣ်သၣ်ပကသိးနီၤ ဒီးကျိပိလၣ်နီၤ မ့ၢ်နီၤ, ဒီးပသၢသူပသၢသၣ်, ဒီးလၢပကခါခါပကတဲထီၣ်ပဆိပကုၤတိၢ်, ပကတဲတိၢ်တနီၤ, ပမၤအီၣ်နမိၢ်ဂ့ၢ်သၣ်မးတနီၤ ဘျီဒီးအကဲပကချီဃိအီၣ်တနီၤ အအါမးဒီပုၢ်ဝဲၢ်စးဘၣ်ဒံးဧါ, တ့မူက့ၤတိၢ်နီၤ, တဝ့ၢ်မးနီၤ, တဝ့ၢ်ဒ်တဝ့ၢ်လၢနနၢၤလီၤဒီပုၢ်ဝဲၢ်, တၢ်လၢပကတ့မူက့ၤတိၢ်နီၤ ဆိကမိၣ်နီၤ, ဝံၤနီၤ, ဝံၤလီၤတ့, ဆူလီၤမူက့ၤသူမူက့ၤသၣ်နီၤ. မူက့ၤသံသိနီၤဒီပုၢ်ဝဲၢ်, မူက့ၤသံသိဒီပုၢ်ဝဲၢ်, မူက့ၤသံသိဒုးကမၤလၢနနၢၤလီၤနီၤ ဆိကမိၣ်နီၤ. ဖဲဒီပုၢ်ဝဲၢ်နီၤ, ဒ်အတၢ်လံခီၣ်ထံးကဒုးသီသဲးအါကဲနီၤ, ဝံသးစူၤလီၤနီၤ, မုၢ်ဘၣ်ဒီပုၢ်ဝဲၢ်မ့ၢ်ညါဒုး, 4 နၣ်ရံၣ်ကတုၤ 5 နၣ်ရံၣ်ကဲလီၤနီၤ ဆိကမိၣ်နီၤ, တနံၤညါဒုး ဆိကမိၣ်ကတီၤလီၤလၢ နယုၢ်ကဲနီၤ ဆိကမိၣ်နီၤ, တနံၤအမၤတဘၣ်ဘၣ်ဒီပုၢ်ဝဲၢ်နီၤ, တၢ်ဃုအီၣ်မ့ၤတဘၣ်ဃီဘျီယဲဘၣ်နီၤ ဆိကမိၣ်နီၤ, မူက့ၤသၣ်နနၢၤလီၤဒီပုၢ်ဝဲၢ်. တ့ဘၣ်တကိးဒီပုၢ်ဝဲၢ်, အီၣ်ဘၣ်တကိး, ဝ့ၢ်ဝ့ၢ်လီၤ, တိၢ်နီၤဒီပုၢ်ဝဲၢ်, ကုၢ်ဝ့ၢ်တိၢ်နီၤ, ဘၣ်ဒုးဒီးကဲကုၢ်ချီ ဟီၣ်ခိၣ်ထံလီၤ, တနံၤညါဒုးကုၢ်ကုၢ်လီၤဒီပုၢ်ဝဲၢ်, ဒီးတၢ်လၢတခါဒုးတၢ်ဒီး, မၤလီၤဒီးပသၢဝါကဲ ကဲဒီပုၢ်ဝဲၢ်နီၤ ပမၤလီၤမူက့ၤသၣ်ဒီးပသၢဝါဝံၤလံနီၤ, မ့မ့ၢ်ပသၢဂီၤဒီးပကဆှီလီၤကန့ၣ်လီၤမး ဆိကမိၣ်နီၤ, ဝံၤနီၤ, ဝံၤလီၤတ့, ကုၢ်လဲၤလဲၤလီၤတနံၤညါဒုး, ကုၢ်မီဘိလီၤဒီပုၢ်ဝဲၢ်, ကုၢ်မီဘိထီၣ်အါမးတၢ်တဝီညါ, မ့မ့ၢ်လၢမဟါကီးဝီထီၣ်တအါဘၣ်နီၤ ဆိကမိၣ်နီၤ, ကုၢ်ဝါခိၣ်ထီၣ်မဟါကီးန့ၣ်, မ့မ့ၢ်ကုၢ်ဝါခိၣ်န့ၣ်မ့ၢ်ဃုအီၣ်ဘၣ်ဒီပုၢ်ဝဲၢ် တၢ်ဝီညါဒုးလီၤတ့ကျး ကုၢ်ဝါခိၣ် တ့ထီၣ်အါမးတၢ်ဝီညါ, ကဲပကမၤလၢသိတကဲနီၤဒီပုၢ်ဝဲၢ်နီၤ. တနံၤညါဒုးအီၣ်ဘၣ်ကုၢ်ဒီပုၢ်ဝဲၢ်, တနံၤညါဒုးအီၣ်ဘၣ်ယုၢ်ဘၣ်, လၢဖီဆဲးကဲးလီၤဒီပုၢ်ဝဲၢ်နီၤ. ဝဲဒီးအံသၣ်ကဲးနီၤ ခမနီၤ. OK လီၤတ့ကျးဒီပုၢ်ဝဲၢ်, လၢဟံၣ်ခီၣ်ထံးကဒုး သီၣ်ကိးမံၤဒဲးလီၤနီၤ. ဝံသးစူၤလီၤနီၤ လၢပုၢ်ဝဲၢ်, ဝံသးစူၤလီၤ. တၢ်မုၢ်ဘၣ်ဒီပုၢ်ဝဲၢ်, တနံၤညါ တၢ်တီညါမုၢ်ဘၣ်မးမးလီၤနီၤ ခုမနုၤဘၣ်မံၤထဲတဂီၤဧါ. ကဲ ပသၢဂီၤတစဲးနီၤ ခုမနီၤ. ကဲ ပကဒိဟီၣ်လီၤနီၤ ဒီပုၢ်ဝဲၢ်. တၢ်တခါဒ်ကဲမိၢ်က့ၤတိၤလီၤ ဒီပုၢ်ဝဲၢ်. လီၤတ့ကျးကပၢၤဖျဲၣ်ဒီးလၢဆီတခါ လီၤတ့. ကဲ ဒီပုၢ်ဝဲၢ်နီၤ ဖဲမုၢ်ကီးဒီး ယမၤလီၤအါထီၣ်က့ၤကုာ်လၢအဝဲဒၣ် မိၢ်က့ၤတိၤကျးနီၤ. မ့မ့ၢ်လၢချီအဃိဒီး ကမၤတနီၤလီၤမး ဆိကမိၣ်ကမၤလၢအစၢ်မး. လီၤလၢတ့အီၣ်မိၢ်က့ၤတိၤဒီး ပၢ်ဒီးမိၢ်က့ၤတိၤမိၢ်က့ၤသးယၤဒီး ကမၤလၢအါတကဲးနီၤ. ဆိကမိၣ်ဒီးကဝံၤလီၤမးနီၤ ဆိကမိၣ်နီၤ. ကဲ ဒီပုၢ်ဝဲၢ် ပကကၠီလီၤနီၤ ပကနၣ်ဒၣ်မံၤလံနီၤ ဆိကမိၣ်နီၤ. လီၤပကဒိထီၣ်က့ၤဟီနီၤ. ပဘျၢခီလီၤဟံနီၤ ဒီပုၢ်ဝဲၢ်. ပှဲၤပှဲၤ ဆိကမိၣ်ဒီးလီၤခီတဘ့ၣ်ဒီး ဘျၢခီလီၤဆိဒံး. ကဲ ဒီပုၢ်ဝဲၢ်နီၤ ခဲခါဒီးဘျၢလီၤမိၢ်က့ၤတိၤဝံၤလံနီၤ. မိၢ်က့ၤတိၤဒီး ပတမၤတကယီဘၣ် ကဲမိၢ်က့ၤသံသိကဒီးဖျါဝါလီၤ ဒီပုၢ်ဝဲၢ်. ကုကျးဒ်ဒီပုၢ်ဝဲၢ်. ဝံၤဧါ. တ့ကျး ကိးမဲာ်ခွဲးကမီၤ. တၢ်လၢပကဒိအဃိထံကဲး ကိးလၢဒီးပမၤဒီးမိၢ်က့ၤသးမး. မၤသးကဲမိၢ်က့ၤတိၤမး ဒီပုၢ်ဝဲၢ်နီၤ. လၢဝံၣ်မး ဒီပုၢ်ဝဲၢ် အကၠိမး. ဘၣ်ထံကဲးနီၤ. OK လီၤဒီပုၢ်ဝဲၢ်. ဝဲ တမၤတၢ်နၢမူနၢသးနီတမံၤဘၣ် ကမၤလီၤဒီး ရိဒံကဲးနီၤ ဃုမနီၤ. ဘၣ်နီၤ. ဘၣ်. လီၤတ့ကျးလီၤဒီပုၢ်ဝဲၢ်. တၢ်ဃိထံဘျါလီၤဒီပုၢ်ဝဲၢ်. မၤလီၤရိဒံကဲးဘျီဝံၤ ခါခါဒီးပကဃးလီၤက့ၤလၢပဒိခိၣ်သၣ်နီၤ. ဒိခိၣ်သၣ်ဒီးဆိကမိၣ်ဒီး ဝံၤ မိၢ်က့ၤသၣ်ကၠီကၠီလီၤဒီပုၢ်ဝဲၢ်. အဘၣ်တကိးနီၤဒီပုၢ်ဝဲၢ်. ဃးလီၤမိၢ်က့ၤသၣ်ဝံၤဒီး တၢ်သူထံမံၤဆိကမိၣ်. တၢ်သူထံမံၤအချီနီၣ်တူၢ်ဖျိလီၤအီၣ်ဘၣ်တကိးဒီပုၢ်ဝဲၢ် မုၢ်ဘၣ်ဒီးလံနီၤ ဆိကမိၣ်နီၤ. ဘၣ်မုာ်ဘၣ်နီၢ်. ဘၣ်မုာ်ဘၣ်နီၢ်နီၤ. ကဲဒီပုၢ်ဝဲၢ် ပဃးလီၤ ပကဘိလီၤဒီးသိတကဲးနီၤ. အကဲခီ ပကမၤတပဲာ် ပဲာ်လၢသိဘျဲၣ်ဝဲလဲၣ်. ပှၤဝဲအကမူၣ်စဲးကဲနီၤ. မ့မ့ၢ်အလိၤလီၤကတဲဒ်န့ၣ်. အမၤမၤဝဲကမူၣ်စဲးသၢ နကမူၣ်အါကလၢာ်တပဲာ် နဃုမး နီၤ. အဘၣ်တကိးနီၤဒီပုၢ်ဝဲၢ်. ဒိခိၣ်သၣ်သိး. ကဲဒီပုၢ်ဝဲၢ်နီၤ အဝဲဒၣ်ပမၤလီၤမိၢ်က့ၤသၣ်ဝံၤလံနီၤ. ပကမၤလီၤဒီးမ့ၢ်ပဲာ်သၣ်နီၤဒီပုၢ်ဝဲၢ်နီၤ. ပဲာ်သၣ်. တၢ်ဖျါခံးနီၤ. တၢ်ဖျါခံး. ဘၣ်လီၤန့ၣ်. မၤလီၤမ့ၢ်ပဲာ်သၣ်ဒီးကမၤလီၤအံသၣ်တကဲးနီၤ. နပာ်ထံတအိၣ်ဘၣ်. ညၣ်အုၣ်မ့ၢ်အိၣ်တကဲက့ၤ. ကဲ ပကမၤလီၤဒီးတၢ်ဖီဆၢက့ၤ. ဝ့ၢ် တၢ်ဖီဆၢဘၣ်ခိၣ်လီၤလၢ်လီၤ. မ့ၢ်ဘၣ်တအိၣ်ဘၣ်ဒီး. လိၣ်ဘၣ်. မ့ၢ်ဘၣ်သးဂ့ၤ. မိၢ်ပှၢ်ဒီးကစၢ်လီၤလီၤ, ပျံၤ, ကဲပကမၤလီၤတပသၢဂီၤနီၤ ဒီပုၢ်ဝဲၢ်, မ့ၢ်ပျံၤမ့ၢ်ပှၢ်ဒီးဖိန့ၣ်ဘၣ် ဒီပုၢ်ဝဲၢ်, နီၢ်ခိမိၢ်နီၤ, မၤလီၤတပသၢဂီၤ ပကမၤတပသၢဝါတတီၢ်ခံတီၢ်, နီၤ. တၢ်အီၣ်ဝံၤလံဒီးနီၢ်ခိဘၣ်, အအိၣ်နီၢ်တူၢ်ဖျိနီၤ, တူၢ်ဖျိစဲးဖိလဲၣ်, တူၢ်ဖျိချီတၢ်တၢ်လဲၣ်, ကဲပမၤလီၤပသၢဂီၤပသၢဝါဝံၤလံဒီပုၢ်ဝဲၢ်, ယသးတဖီၣ်ဆၢဝံၤလံနီၤ, ပမၤဒီးသိစဲး, ဒီပုၢ်ဝဲၢ်တဲပၢ်ဒီးသိန့ၣ် ဝံဒိၣ်ထီၣ်စဲးနီၤ, သိလီၤဖုး, သိလီၤဖုး, မၤနီၢ်ကျဲဆံဖျၢၣ်နီၤ. မၤဒၣ်ဝဲက့ၤ သိန့ၣ်, အီၣ်ဘီၣ်ထီၣ်က့ၤသးစဲး, နီၢ်ကျဲသးဖျၢၣ်ဒီးထံလဲၤလဲၤ, တနံၤအံၤတၢ်အီၣ်ဒုးအိၣ်ကဲလီၤဒီပုၢ်ဝဲၢ်, မ့ၢ်ဒီပုၢ်ဝဲၢ်, တၢ်ခါခဲဒီးတပာ်ဘၣ်ဖဲန့ၣ်, ဝံၤဝံၤဘၣ်အီၣ်ဘၣ်တကိးနၤဒီပုၢ်ဝဲၢ်, ကမၤကျိပိလၢ်ဒီပုၢ်ဝဲၢ်, ဝံၤဒီးဝံၤဘၣ်ဒုးအီၣ်ဘၣ်တကိးနီၤဒီပုၢ်ဝဲၢ်ဧၢ, ကုၢ်မိၢ်ဂ့ၤတိၢ် ကုၢ်ချီအီၣ်ဃိ, ဒီးနီၢ်တူၢ်ဖျိ, ဒီးဒိၣ်ခိၣ်သၣ်သိလီၤ, ဒ့ဖိညၣ်ဖိဒုးပာ်ဘၣ်ဒီပုၢ်ဝဲၢ်, နီၢ်ခိမိၢ်နီၤ, ပာ်ဘၣ်နီၤ, ဘျီဘၣ်ပာ်ဘၣ်ခီခီယါ, နီၢ်ဘၣ်လၢ ဃုကံဃ့ခီန့ၣ်, ဒ့ဖိညၣ်ဖိပာ်ယဲဘၣ်, ကဲပကဃးဃုာ်ဒီပုၢ်ဝဲၢ်နီၤ, ဒိၣ်ခိၣ်သၣ်ဃးဒီပုၢ်ဝဲၢ် ဝံၤဝံၤလီၤနီၤဒီပုၢ်ဝဲၢ်, ဒီးမိၢ်ဂ့ၤလဲၤအူဒုးနၢမူမး, ဝံၤန့ၣ်နီၤ, ဂုာ်န့ၣ်မံနီၤကဆါလံ, သံကျါလီၤဒီပုၢ်ဝဲၢ်, ကၠီလီၤပကုၢ်ဘျီဒိနီၢ်တူၢ်ဖျိဘၣ်အီၣ်ဟီနီၤ, ဒီပုၢ်ဝဲၢ်နီၤ ခါခါဒီးပကုၢ်ဘဲလံနီၤ, ပကၠီလီၤလီၤဒီပုၢ်ဝဲၢ် ပကချီထီၣ်က့ၤပတၢ်ဒိးဟီနီၤ ဃုမီၤနီၤ, ပထံဘဲလံဒီပုၢ်ဝဲၢ်, ထံဘဲလံ ဝံၤဝံၤလီၤဒီပုၢ်ဝဲၢ် အီၣ်ဘၣ်တကိး, တနံၤညါဒီးတၢ်ချီအီၣ်ကိးဘျါလီၤဒီပုၢ်ဝဲၢ်, ဒီးကုၢ်ဝဲခါဒီးဟဲနီၤ, ဒိၣ်ခိၣ်သၣ်သိဒီပုၢ်ဝဲၢ်, ဒိၣ်ခိၣ်သၣ်သိဝံၤမး တနံၤညါ, တၢ်ဖျါခံး လီၤဘဲလီၤ, လီၤဘဲလီၤအီၣ်တၢ်ဝံၣ်ကိးမံၤလီၤဒီပုၢ်ဝဲၢ်, ဒိၣ်ခိၣ်သၣ်သိ, ကုၢ်ချီထံ, ကုၢ်ချီထံ, ကုၢ်မိၢ်ဂ့ၤတိၢ်, ကဒိထီၣ်က့ၤပနီၢ်တူၢ်ဖျိ ဘျီပအီၣ်ဘၣ်တကိးဒီပုၢ်ဝဲၢ်, နီၢ်ဃုမီၤနီၤ, ဝံၤနီၤ, ဝံၤလီၤတံကျး, ကမၤအီၣ်ဒ်မံၤပှၢ်ကန့ၢ်တၢ်ပဲာ်ခံပဲာ်, OK တံကျး, ဒိၣ်နီၢ်တူၢ်ဖျိလံဒီပုၢ်ဝဲၢ်, တၢ်ဖိဒိၣ်အီၣ်လီၤဒီပုၢ်ဝဲၢ် အီၣ်ဘၣ်တကိးနီၤ, ကဲဒီပုၢ်ဝဲၢ်နီၤ, နံၤညါဒီးအီၣ်ဘၣ်ကိးမံၤဒီးတၢ်ဒိးတၢ်လၢ်လီၤနီၤ, ဖံးညါဒီးလိာ်စဲနံၤညါဒီးဒီပုၢ်ဝဲၢ်ဧၢ, နီၢ်တူၢ်ဖျိဒီးဒ်ဘဲလံဒီပုၢ်ဝဲၢ်နီၤ, အီၣ်ဘၣ်တၢ်ဝံတၢ်ယၢ်ဘၣ်ဒီပုၢ်ဝဲၢ်နီၤ, ပလၢၢ်လီၤဟီဒီပုၢ်ဝဲၢ်, အီၣ်ဘၣ်တကိးဃီနီၤ, နီၢ်တူၢ်ဖျိဒီးလီၤ, အီၣ်ဘၣ်တကိးဒီပုၢ်ဝဲၢ်, တၢ်ဒိးတၢ်လၢ်န့ၣ်သ့ၣ်ဝံၤဒီပုၢ်ဝဲၢ်တနံၤဂီၢ်, ဝံၤ, နီၢ်ဃုမီၤနီၤ, နီၢ်တူၢ်ဖျိ, ဒီးဘၣ်ဒီး ဒိၣ်ခိၣ်သၣ်လဲၤသိး, မုၢ်တိၢ်, မုၢ်တိၢ်ကုၢ်ချီထံ, အီၣ်ဘၣ်တကိးဒီပုၢ်ဝဲၢ်နီၤ, ဘျီခီလီၤဝံၤလံ ဘျီ အီၣ်ဘၣ်တကိးဃီနီၤ, ကဲဒီပုၢ်ဝဲၢ်နီၤ ခါခါဒီးပတုာ်အီၣ်တၢ်ဝံၤလံနီၤ ဒီပုၢ်ဝဲၢ်နီၤ, တနံၤညါအိၣ်ထဲကုၢ်လီၤဒီပုၢ်ဝဲၢ် ဃါခိၣ်ကုၢ်ဃါခံကုၢ်လီၤနီၤ, လၢဒီပုၢ်ဝဲၢ်နီၤ, နီၢ်တူၢ်ဖျိဒီးကန့ၢ်တၢ်ပဲာ်ခံပဲာ်, အီၤဒုးဒီးတၢ်ခါကုၢ်တိၢ်, ကုၢ်တိၢ်ဝ့ၢ်နီၤ ဒီပုၢ်ဝဲၢ်နီၤ, ကုၢ်တိၢ်ဝ့ၢ်ဒီးမိၢ်ကသံသိလီၤ, ခံကျိးမးဒီပုၢ်ဝဲၢ် ခံကျိးပှဲၤပှဲၤလီၤနီၤ, မ့မ့ၢ်လၢန့ၣ်ခါဒီးကုၢ်ချီအီၣ်ဃိးဒီပုၢ်ဝဲၢ်, ကုၢ်ချီအီၣ်ဃိးထံ, မ့မ့ၢ်လၢဝဲခါဒိၣ်ခိၣ်သၣ်လဲၤသိးနီၤ, ကဲဒီပုၢ်ဝဲၢ် ပတဲအါဘၣ် ပယါဘၣ်တကိးဃီနီၤ, ဆိကမိၣ်ဒီးခါခါဒီးပလီၤဘဲထီၣ်ယၤဒီး ပကအီၣ်ဒီး ယူဟဲကရ့းယၤဒီး ဆိကမိၣ်ဒီး စမၢကၢၤက့ၤမ့ၢ်ဒိၣ်ဒိၣ်ဆံးဆံး, အကယါမံၤယၤဒီးနီၤ, ကုၢ်ဝ့ၢ်နီၤဒီပုၢ်ဝဲၢ်, ကုၢ်ဝ့ၢ်မိၢ်ဂ့ၤတိၢ်, ဒီးပီကီၤသၣ်ခံဖျၢၣ်သၢဖျၢၣ်နီၤကဘၣ်, ပှၤဒီပုၢ်ဝဲၢ်, ဝံသးပ့ၤကျး, ကုၢ်ဝ့ၢ်မိၢ်ဂ့ၤတိၢ်န့ၣ်သ့ၣ်ဒီး, အန့ၣ်လီၤ, ဝံမး, ဝံမးနီၤဃုမီၤ, ဒိၣ်ခိၣ်သၣ်သိး နီၢ်တူၢ်ဖျိဒီးဒီပုၢ်ဝဲၢ် အီၣ်ဘၣ်တကိး ဝံမး, ခါဒီးမုၢ်ဟါထီၣ် မုၢ်ဟါဒံးဘၣ် မုၢ်ဘၣ်ဟါလံ. မုၢ်ဘၣ်ယၤနီၤ အီၣ်တၢ်ဝံမး, ဝံကိးမီၢ်လီၤပှဲၤ, အီၣ်ဘၣ်တကိးလီၤပှဲၤနီၤ, ကမီၤဘိနီၤ, ကမီၤဘိဒီးဝံမး, အတိၢ်မး. အဝံၤမးဒီး က့ၤဝါခိၣ်တ့ၢ် အဘၣ်ကိးဒီပုၢ်ဝဲၢ်ဝံၤမး, ကိးမး, မ့ၢ်ကိးမးလီၤမနီၤ, န့ၣ်သးဒီပုၢ်ဝဲၢ်, ဒိကသးသိးဝံၤမးဒီပုၢ်ဝဲၢ်. ထံဆၢမးဒီပုၢ်ဝဲၢ်, အဘၣ်ကိး မး, လၢတံၢ်, ဝံၤဒီးတံၢ်ကျးဒီပုၢ်ဝဲၢ်အဘၣ်တကိး. ပန့ၢ်သးကၠူၣ်ဆံၣ်, ပဲပဲဒုး, အတံၢ်ကျး, ညါလၢကီထံဘၣ်ယုၢ်မဲာ်ဖဲဒုးလဲၣ်, အဝဲနၢ်ခုမိၢ်ပာ်လဲၣ်လိာ်, မ့ၢ်န့ၢ်ဘၣ်က့ၤဒုးလီၤ, ပတထံၣ်အမိၢ်ပှၢ်ဘၣ် မ့မ့ၢ်ပထံၣ်ဒုးန့ၣ် နၢ်ခုဘၣ်ဆဲးခွဲးထီၣ်ဝဲဒၣ် ကံထီၣ်, မ့ၢ်န့ၢ်ဘၣ်တၢ်ဒုးမး, မ့ၢ်န့ၢ်ဘၣ်က့ၤဒုးနီၤ, မ့ၢ်န့ၢ်ဘၣ်က့ၤဒုး, ကဲမိၢ်ပှၢ်နၢ်ဒုးဘၣ်နီၤ. နထံၣ်မိၢ်ပှၢ်ဒုးဒီး ကစၢ်ဆဲးတိစံၣ်ဟီ, တဲန့ၣ်, ဝံၤမးဒီပုၢ်ဝဲၢ်အီၣ်ဘၣ်တကိး, ကနဝံၤမုၢ်ကတိဝံၤမး. ဝံၤမး. ဝံၤကးကးဒီးလီၤ ဒီပုၢ်ဝဲၢ်, အထီၣ်အါမးနီၤ ကဘီနီၤ, ဒီးလၢအီၣ်ကိးထံနီၤ ဒ်ဝဲဒၣ်လီၤ, တၢ်လၢမူတၢ်တပၢ်ဘၣ်. မ့ၢ်ဒီးထီၣ်မဲာ်ညါဝီန့ၣ် အထီၣ်စး, အဝံၤတမံၤယဲဒီပုၢ်ဝဲၢ်, မူကဝံၤဒီးတမံၤ. မး, အဘၣ်တကိးဒီပုၢ်ဝဲၢ်, ဝံၤလီၤတ့ကျးယဲလီၤဒီပုၢ်ဝဲၢ်, တ့ကျး. ဝံၤယဲ, နတဲမ့ၢ်တိၢ်လၢတနီၢ်ကီန့ၣ်, အမ့ၢ်မသးဟဲ. နညါဆိကမိၣ်သး, ဒီပုၢ်ဝဲၢ်ယုၢ်ဒီး, ဒီးနုၢ်ဒံးပကန့ၢ်ဒုးနီၤ, တန့ၢ်နီၤ ဆိကမိၣ်နီၤ, တန့ၢ်ဘၣ်တီတီလီၤတနံၤညါ. တဂီၤဘၣ်, တဂီၤဘၣ် မိၢ်တၢ်ဟးန့ၣ် ချုးဘၣ်တၢ်န့ၣ်ညါ, ဘၣ်လၢ အဘၣ်ကၠီၤခါ, အစုဖးလဲၤစ့မးမးဘျီ, ယၤတဘၣ်နီၤ, နဟးလၢပှၢ်ဖးဒိၣ်ညါ, လံဒီးစုပၢၤဒုး. ဝံၤမးဒီပုၢ်ဝဲၢ် အီၣ်ဘၣ်တကိး, အီၣ်မ့ၤဒီးကုလီၤတနံၤညါ, သုမီၢ်ဘိလီၤဒီပုၢ်ဝဲၢ်ဝံၤမး, ကုသ့ဝံၤမး, ဒီပုၢ်ဝဲၢ်အီၣ်ဘၣ်တကိး ဒိခိၣ်သၣ်သိးသ့ဝံၤမး, ကမီၢ်ဘိန့ၣ် အဝဲဝံၤမး အဝဲကၠိ, အဝံၤမးကဝါခိၣ်စဲးဒီပုၢ်ဝဲၢ်. ယဘၣ်ဆၢလၢယုၢ်နီၤ, ဘၣ်ဆၢယုၢ်, တလဲၤဆၢဒီပုၢ်ဝဲၢ်ယုၢ်တခီ, ဟးကွၢ်ညါကျိၤဃဲးဃဲး, ဘၣ်ဆၢလၢယုၢ်န့ၣ်ဒီး, ဆၢမ့ၢ်ဘၣ်သီန့ၣ် ဒုးက့ဒုး, မ့မ့ၢ်လၢတၢ်ယီၤခးခဲကိး ဘုလၢဘုဘၣ်ထီၣ်ဘျီန့ၣ် ဘုမ့ၢ်ပျီဟီဘျီန့ၣ်, မၤသးဘုဘၣ်ကယီကယီန့ၣ် အကျိၤ, ဟဲဒုးခါကၢ်လၢပထါ ဆၢဘၣ်နီၢ်ခီဘၣ်, ဆၢပျးဘၣ်ယဘၣ်နီၤ. မ့ၢ်လၢတ့ကျးလီၤဝဲ, ဝံၤမး, ဝံၤလီၤဝဲ, ကနၣ်လၢဝံၤ, အဝံတမံၤမးနီၤ, တနံၤအီၤကကး, ကကး, အဝဲ, ကကျးထီၣ်ရၣ်မး, တၢ်တဘီညါ မ့ၢ်မဟါကိးဝဲပထံၣ်တဲလဲၣ်နီၤ တစဲးဖိနီၤ, တၢ်တဘီညါထီၣ်ဒီဒူၣ်, ကကးကၠီကၠီဝံၤမးဒီပုၢ်ဝဲၢ်, ဝံၤမးဆဲးမး. အဘၣ်ကိးဒီပုၢ်ဝဲၢ်မး, ဝံၤကကးအတနံၤဒီပုၢ်ဝဲၢ်. အဘၣ်တကိးဒီပုၢ်ဝဲၢ်အိၣ်ယိဘူးနီၤ, ဝံၤမးဒီပုၢ်ဝဲၢ် ကနၣ်ကသ့. နခိၣ်သၣ်သိးနမူမး, ကုလီၤယၤကဲ, အဟဲဒိၣ်ဒိၣ်နီၤ, ဟဲကယီကယီ, အဃိန့ၣ် မ့ၢ်နခုမိၢ်ဟဲဖဲဘၣ်, ဟဲဒိၣ်နဝံၤဒိၣ်ကဲ, ဟဲဒိၣ်ဝံၤဒိၣ်မး. ပဘၣ်တကိးဒီပုၢ်ဝဲၢ်မး, တုၤခံဘိတၢ်န့ၣ်, ကလီၤကၠီမးဒီပုၢ်ဝဲၢ် ဝံၤမး. ကလီၤယုၢ်တခုတပှၢ်န့ၣ်ဘၣ်, မ့ၢ်တမ့ၢ် ပဘၣ်တကိးနီၤ တဝဲဝံၤမး, ဝဲညါဒုးအီၣ် မ့ၢ်ကးကးဒီပုၢ်ဝဲၢ်. တနံၤညါတကိးလိာ်တပှၢ်, ဃိသးခါဃိဒီပုၢ်ဝဲၢ် ဃုဘျဲၣ်, မ့ၢ်ဘၣ်, ဃုတဘၣ်, ဟးဃုလိာ်မး, ထံၣ်ဘၣ်, ဘျဲၣ်ပျံၤထီၣ်ဝဲတအိၣ်ဘၣ်. မ့ၢ်ကိးမးဒီပုၢ်ဝဲၢ်, ကဘၣ်တကိး. ဝံကးကး, ဝံတပှၢ်. ထီၣ်ဃံအီၣ်ဆၣ်လံဘျီညါ, ဒီပုၢ်ဝဲၢ် လံသးကၠူဒီး, ထီၣ်ကီးက့ၤနၤလံဒီပုၢ်ဝဲၢ်, အဘၣ်တကိးနီၤဒီပုၢ်ဝဲၢ်. ပာ်ထီၣ်ဒုးန့ၣ် ဒဲအကိးဆူၣ်ပၠး. မ့ၢ်လၢတ့ကျါလီၤဒီပုၢ်ဝဲၢ် အဘၣ်တကိး, က့ၤနၤသ့ဘုထံဆးလီၤ. တၢ်ဒိးတကျိးဒ့ကျါနၤလံဒီပုၢ်ဝဲၢ်, နီၢ်ဃုမနီၤ, အဟဲနီၤတၢ်ကျိး. သ့ကျါဒီးဝဲ, ဖးန့ၣ်လီၤဝဲ, နမူမး, နမူတဝဲ, ကမူကတိၢ်လၢဟဲ လဲၤကျိးန့ၣ်လီၤဝဲ. အဘၣ်တကိး ဒီပုၢ်ဝဲၢ်အိၣ်ယိဘိ, ဝံလီၤတ့ဒီပုၢ်ဝဲၢ် ဝံလီၤတ့ကျါ, ယဲအံၤနကန့ၢ်တၢ်တက့ၢ်နီၤ. ဘၣ်နီၤ ဘၣ်သးအိၣ်က့မး, မတၤယၤတအိၣ်န့ၣ်. ပှၤဒီပုၢ်ဝဲၢ်, ကမၤဘီလၢအဖးဝံၤညါဒီပုၢ်ဝဲၢ်, ငါမ့ၢ်သ့အီၤဒ်အလီၤခါ ကဆူဝါလီၤဒီပုၢ်ဝဲၢ်, အမ့ၢ်အကၠီ, ကဆူဝါဟးပ့ၤမး. ဝံၤ, ဝံၤ, ကက, ပတံၢ်ကျါ, ပှၤဒီပုၢ်ဝဲၢ်, ကလၢဖးဝံၤညါ. အဝံအကၠီထံဆၢ, ယသးလၢကုၢ်ဘျၢကျါန့ၣ် ထံဆၢဒိၣ်ဒံးခုမး, နီၢ်ဘျီဘၣ်, ယနီၢ်ဘျီဘၣ် ကစးလၢကတၢၢ်, ကဘၣ်ဘျီ. ညါနဖီတၢ်ခါ, မ့ၢ်လၢက့ၤကျါ. အဝဲ ချီဃိန့ၣ် ဝံဆ့မးကဲနမၤမုၢ်ကတိၢ်စဲးနီၤ, မၤမုၢ်ကတိၢ်တဝံဒိၣ်စဲးဒီးဝဲ. ဝံၣ်မး, ကုဝ့ၢ်မ့ၢ်တိၢ်ဝံၣ်မးဒီပုၢ်ဝဲၢ်, ဝံၣ်လီၤတံၢ်ကျး, ဝံၣ်ဒိးနီၤကနီၤ, ဝံၣ်ဝဲကးကးဒီပုၢ်ဝဲၢ်, အမၤတကိးနီၤ. မၤတကိးဒီပုၢ်ဝဲၢ်. အိၣ်လၢမဲာ်ဖုးလၢလီၤတံၢ်ကျးလီၤဒီပုၢ်ဝဲၢ်, မ့ၢ်ဘၣ်ထီၣ်ကဒီး, ပှၤကညီအဖိဒံအဖိသၣ်မီၤတပူၤဒီး, လဲၤရီၤပာ်လီၤနီၤ, တၢ်သီၣ်တၢ်ပျဲအါကဲး, သးကၠူလီၤနီၤဝဲ, တၢ်ဒုးဝံတၢ်မ့ၢ်တၢ်တၢ်သဲးဒိၣ်ကဲး, လၢလံဒီပုၢ်ဝဲၢ်, ဟဲနၤဟဲ, ဟဲကျိးဝံဒိၣ်ကဲး, မၤလၢအဘျါကျိးကွၢ်, ပှၤမူသၣ်အါလံ, ဒီပုၢ်ဝဲၢ်, ကုကျါဒုးကျိးမဲာ်ခွဲလီၤ, ဒ်သိးယိၤဆါဝဲဖိပြံလီၤန့ၣ်လီၤ, ဝံၣ်မး. ဒိကသးကိးလဲၣ်ဒီး, ကယုၢ်ဘၣ်တၢ်နၤ, ကယုၢ်ဘၣ်တၢ်ဒီး, ပထံဖိတၢ်မၤန့ၣ်ဘၣ်ဘၣ်ပကစၢ်, တၢ်ဃုဘၣ်တဒု, ကနၤကဟးနၢလီၤဒီးဝဲ, ဃုဘၣ်လၢကွဲးလီၤမုၢ်မုၢ်ဂၤန့ၣ်, လၢသ့ၣ်ပူၤပူၤလီၤမုၢ်မုၢ်ဂၤ သ့ၣ်ခါဒီးပတၢ်လၢ နကုမိၢ်လဲၤကျၢယုၢ်တယၤ, လၢသ့ၣ်ကိးလၢ ယုၢ်မုၢ်ကတၢၢ်လီၤန့ၣ်, အိၣ်ခံကိး, သ့ၣ်ခါဒီးခံကိးလဲၣ်, အိၣ်ခံကိးန့ၣ်, ကလံၤဟဲမဟါကိး သ့ၣ်ခါဒီးဝဲဘၢခံကိးလဲၣ်, ဘၢပံၤခံကိးလဲၣ်, သ့ၣ်ဖးဒိၣ်ကိးခိၣ်ဒဲး, ကါဒီးဝဲဖဲသ့ၣ်ကိးခါန့ၣ် မ့ၢ်ယကးဘၢကယုၢ်လီၤ. ပမ့ၢ်ဆဲးဖိအအိၣ်မးမးလံနီၤ. သ့ၣ်ကိးကိးန့ၣ်သၢဘျီန့ၣ်သၢဘျီ. မ့ၢ်ဝဲကိးလၢသၢဘျီ အိၣ်သၢဘျီလၢကမ့ၢ်န့ၢ်ခံဘျီ. ဝံၣ်မးဒီပုၢ်ဝဲၢ်, ဝံၣ်လီၤတံၢ်ကျါယဲလီၤ. တလိၣ်ဖးဝံၣ်ညါ, အဝံၣ်မးထၢမး, အဝံၣ်သိ, အကၠီမဲာ်ခွဲး. ဖဲဃီပမဲာ်ဃုညါဖိဒီးပဖိမုၣ်ဖိခွါဒီပုၢ်ဝဲၢ်, ဖိခွါန့ၣ်ကထံၣ်အီၤ, လီၤမၢ်လီၤလံ, ထိၣ်လီၤမၢ်သးလီၤလံ, ဖိခွါ, ဖဲတုၤက့ၤလီၤမၢ်ပ့ၤ, ဖဲထီၣ်တုၤဘျါဖၠါ ညါဒ်ဝံၣ်လီၤတ့ၢ်ကျးက့လီၤဒီပုၢ်ဝဲၢ်, တၢ်မ့ၢ်ဒ်တၢ်ဖံးတၢ်ညၣ်ဒီးပၢ်နီတမံၤဘၣ်, ဒ်ဖိညၣ်ဖိနီၤ ဃုမိၢ်နီၤ, ဝံၣ်ဝံၣ်ကးကးဒီပုၢ်ဝဲၢ်, တ့ၢ်ကျး, ပနသ့ဝံၣ်မး ညါဃုတၢ်မုာ်က့ဒီပုၢ်ဝဲၢ်, နာ်က့ပတန့ၢ်အီၤဘၣ်မး, ပတိၢ်က့တဒု, တဒုလီၤ, တဒု, တဒုကလဲၤလဲၤလီၤ တန့ၢ်ဘၣ်ဒီပုၢ်ဝဲၢ်, တဒိအါက့ဘၣ်, ဒိအါက့ဘၣ်, ခးဘၣ်နီၢ်ဆါထံ, အဖျါမုၢ်နီၢ်ဘၣ်ခးထံန့ၣ်, ကဲဒီပုၢ်ဝဲၢ်နီၤ တနံၤညါဒီးတ့အီၣ်တ့အီဒီးအီၣ်ဝံၣ်မးနီၤ ဃုမိၢ်နီၤ, တၢ်ဖံးတၢ်ညၣ်တပၢ်ဘၣ်နၤသ့, ကုဝံၣ်မးနီၤ. ဝံၤလၢတ့ကျါလဲၣ်နီၤ. တ့ကျါ. ကဲ ဒီပုၢ်ဝဲၢ် တနံၤအံၤ ပကမၤကတၢၢ်ကါအံၤနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲး လၢကွၢ်တၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ၣ်ဘၣ်ဆီၣ်န့ၣ်ဒီး တုၤမုၢ်ခိၣ်နီၢ်စဲးဒီး ဒီပုၢ်ဝဲၢ်နီၤ, ကိး like ကိး share တမူကိးကွၢ်လၢ subscribe န့ၢ်ပှၤနီၢ်စဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ် ဆူၣ်ချ့ကိးဂၤဒဲး, สวัสดีครับ.